လံာ်စီဆှံအဆၢဖိတဖၣ်ဘၣ်ဃးဒီးထံ, စံးထီၣ်ပတြၢၤ ယုၢ် 104 အဆၢဖိ 10 တုၤလၢ 14, မၢလီၤထံထီၣ်ပၢၢ်လၢကစၢၢ်ကဆူးလၢအယွၤလီၤလၢကစၢၢ်ကလိအကျါလီၤ. ဆၣ်ဖိကီၢ်ဖိလၢပှၢ်လၢ်ကျါခဲလၢာ်န့ၣ်အီဝဲ, ကသ့ၣ်ယွၤအမံၤအီဘျဲအီတၢ်သူအသးလၢထံလီၤ. ထိၣ်လၢမူကပိာ်လိၤအိၣ်ဝဲဆိးဝဲလၢအဖီခိၣ်, လၢသ့ၣ်ဒ့အကျါန့ၣ်ပှ့ၤဝဲလီၤ. မၤဘၣ်စီၣ်ကစၢၢ်ကလိလၢထံလၢအဒၢးတဖၣ်အပူၤန့ၣ်လီၤ. ဟီၣ်ခိၣ်ဘျဲအီတၢ်လၢနမၤတၢ်အသၣ်လီၤ. ဒီးဒုးမဲထီၣ်နီၣ်ဧိၤမံၤဧိၤလၢဆၣ်ဖိကီၢ်ဖိအဂီၢ်, ဒီးဘုဧိၤဟုဧိၤလၢပှၤကညီမၤတၢ်အဂီၢ်, ဒ်သိးအကဒုးဟဲထီၣ်တၢ်အီၣ်လၢဟီၣ်ခိၣ်လီၤ. ဝံယၡါယၤအဆၢဒိၣ် 43 အဆၢဖိ 20, ပှၢ်လၢ်ကျါအဆၣ်ဖိကီၢ်ဖိကမၤလၤကပီၤယၤ, ထွံၣ်ဟီၣ်ခိၣ်ဒီးထိၣ်ကီးလးအူလီၤ. အဂ့ၢ်ဒ်အံၤ, ယပာ်လီၤထံလၢပှၢ်မုၢ်ကနၢ, ဒီးထံကျိလၢမံၤခိၣ်သိၣ်လး ဒ်သိးယကဟ့ၣ်တၢ်အီၣ်လၢယပှၤဂီၢ်မုၢ်, ပှၤလၢယဃုထၢအီၤန့ၣ်လီၤ. 1 မိၤၡ့အဆၢဒိၣ် 1 အဆၢဖိ 2, ဒီးတၢ်ခံးအိၣ်ဝဲလၢတၢ်ယိၤအထံဖံးခိၣ်, ဒီးယွၤအသးဟုးဝဲလၢထံဖံးခိၣ်. ယိၤဟၣ်အဆၢဒိၣ် 19 အဆၢဖိ 34, ဘၣ်ဆၣ်ဒီး ပှၤသုးဖိတဂၤဆဲးထီၣ်အကပၤလၢဘီ, ဒီးတၢ်သွံၣ်ဒီးထံဟဲလီၤဝဲတကီၢ်ခါလီၤ. ယိၤဟၣ်အဆၢဒိၣ် 4 အဆၢဖိ 14, မ့မ့ၢ်ဖဲဒၣ်ပှၤလၢအအီထံလၢယကဟ့ၣ်အီၤတဂၤဂၤန့ၣ်, တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ်, ကကဲထီၣ်လၢထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. ဟူစ့အဆၢဒိၣ် 6 အဆၢဖိ 3, မ်ပသ့ၣ်ညါယွၤ, ဒီးလူၤတၢ်ဒ်သိးပကသ့ၣ်ညါအီၤတက့ၢ်. အလဲၤတၢ်န့ၣ်အိၣ်ခၢၣ်သနၢၣ်ဒ်မုၢ်ဆ့ၣ်ထီၣ်အသိး, ဒီးကဟဲဘၣ်ပှၤဒ်တၢ်ဟဲစူၤအသိး, ဒ်တၢ်ဟဲစူၤအလီၢ်ခံတဘျီ, လၢအမၤဘၣ်စီၣ်ဟီၣ်ခိၣ်လီၤ. 5 မိၤၡ့အဆၢဒိၣ် 9 အဆၢဖိ 9, တုၤယလဲၤထီၣ်လၢကစၢၢ်လိၤဒ်သိးယကဒိးန့ၢ်လၢၢ်ဘ့ၣ်ဘၣ်ခံဘ့ၣ်, လၢၢ်ဘ့ၣ်ဘၣ်ဘၣ်ဃးဒီးတၢ်အၢၣ်လီၤအီလီၤဒီးသုန့ၣ်ဒီး, ယအိၣ်လၢကစၢၢ်အလိၤအနံၤ 40, ဒီးအနၤ 40 လီၤ. ဒီးယတအီဘၣ်ကိး, ဒီးယတအီဘၣ်ထံဘၣ်. 2 မိၤၡ့အဆၢဒိၣ် 34 အဆၢဖိ 28, ဒီးအိၣ်ဝဲဖဲန့ၣ်ဒီးယွၤအနံၤ 40 ဒီးအနၤ 40, ဒီးတအီဘၣ်ကိး, ဒီးတအီဘၣ်ထံဘၣ်, ဒီးကွဲးတၢ်အၢၣ်လီၤအီလီၤအတၢ်ကတိၤ, တၢ်ကတိၤဆံဆဲၣ်ထံၣ်လၢတၢ်ဘ့ၣ်ဘၣ်အလိၤန့ၣ်လီၤ. 5 မိၤၡ့အဆၢဒိၣ် 9 အဆၢဖိ 18, ဒီးယထိၣ်လီၤပှီၤယသးလၢယွၤအမဲာ်ညါ, ဒ်လၢအခီၣ်ထံးအသိးန့ၣ်, အနံၤ 40 ဒီးအနၤ 40, ယတအီဘၣ်ကိး, ယတအီဘၣ်ထံဘၣ်. လၢသုတၢ်ကမၣ်လၢသုမၤကမၣ်တၢ်အဃိ, လၢသုမၤတၢ်အၢလၢယွၤအမဲာ်ညါလၢအမၤသးထီၣ်အီၤအဃိလီၤ. စံးထီၣ်ပတြၢၤ ယုၢ် 42 အဆၢဖိ 1, ဒ်တၤဟိဆၢန့ၢ်ထံကျိအသိးန့ၣ် ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ. စံးထီၣ်ပတြၢၤ ယုၢ် 63 အဆၢဖိ 1, ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံးသူအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသး, ဖဲထံတအိၣ်ဘၣ်. တၢ်လီၣ်ဖျါအဆၢဒိၣ် 22 အဆၢဖိ 17, ဒီးသးန့ၣ်, ဒီးတလးမူးပိာ်မုၣ်စံးဝဲဒၣ်, ဟဲတက့ၢ်. ဒီးပှၤလၢအနၢ်ဟူတၢ်န့ၣ်, မ်အစံး, ဟဲတက့ၢ်. ဒီးပှၤလၢတၢ်သူအသးလၢထံန့ၣ်, မ်အဟဲတက့ၢ်. ဒီးဖဲဒၣ်ပှၤလၢအသးအိၣ်, မ်အဟံးန့ၢ်ကလီထံမူန့ၣ်တက့ၢ်. ယိၤဟၣ်အဆၢဒိၣ် 7 အဆၢဖိ 37 တုၤလၢ 38, ဒီးလၢဘူၣ်အကတၢၢ်တနံၤဖးဒိၣ်န့ၣ်, ယ့ၣ်ၡူးဆၢထၢၣ်, ဒီးကိးပသူထီၣ်ဒီးစံးဝဲဒၣ်, ပှၤမ့ၢ်သူအသးလၢထံတဂၤဂၤန့ၣ်, မ်အဟဲဆူယအိၣ်ဒီးအီတၢ်တက့ၢ်. ဒ်တၢ်ကွဲးအသးစံးဝဲအသိးန့ၣ်, ပှၤလၢအစူၢ်က့ၤနာ်က့ၤယၤအံၤ, ထံကျိမူတဖၣ်ကယွၤလီၤလၢအဟၢဖၢပူၤလီၤ. တၢ်လီၣ်ဖျါအဆၢဒိၣ် 21 အဆၢဖိ 6, ဒီးစံးဘၣ်ယၤ, တၢ်မၤလံအသးလံ, ယမ့ၢ်ကး, ဒီးဧါ, အခီၣ်ထံးဒီးအကတၢၢ်လီၤ. ပှၤလၢတၢ်သူအသးလၢထံ, ယကဟ့ၣ်ကလီအီၤလၢထံမူထီၣ်ပၢၢ်န့ၣ်လီၤ. တၢ်လီၣ်ဖျါအဆၢဒိၣ် 22 အဆၢဖိ 1 တုၤလၢ 2, ဒီးဒုးနဲၣ်ယၤလၢထံမူအကျိၡံဒ်လၢၢ်ဖျါကလၤအသိး, ဟဲထီၣ်လၢယွၤဒီးသိဖိအလီၢ်ပစိာ်အပူၤလီၤ. ဒီးလၢအကျဲအသးကံၢ်ပူၤဒီးလၢထံကျိဝၢ်ယၢ်ခီန့ၣ် အိၣ်ဒီးသ့ၣ်တၢ်မူလၢအသၣ်ထီၣ်တၤသၣ် 12 ကလုာ်, ဒီးသၣ်ထီၣ်ဝဲတလါတဘျီတလါတဘျီလီၤ. ဒီးသ့ၣ်အလၣ်န့ၣ် မ့ၢ်လၢတၢ်မၤဘျါက့ၤပှၤကလုာ်ကလုာ်အဂီၢ်လီၤ. ယိၤဘးအဆၢဒိၣ် 22 အဆၢဖိ 7, ပှၤလၢတၢ်ဘှံးအသးန့ၣ် နတဟ့ၣ်အီထံလၢအီၤဘၣ်, ဒီးနတဒုးအီဘၣ်ပှၤလၢတၢ်သၣ်ဝံၤအသးဘၣ်. မးသဲအဆၢဒိၣ် 10 အဆၢဖိ 42, ဒီးဖဲဒၣ်ပှၤလၢအဟ့ၣ်အီပှၤတဂၤ လၢပှၤအဆံးတဖၣ်အံၤအကျါ, ထဲထံခုၣ်တလီၢ်ခီလၢအပျဲၢ်အဘီၣ်အမံၤအဃိန့ၣ်, ယစံးဘၣ်သုတီတီအံၤ, အဘျုးတဟါမၢ်ဘၣ်ဝဲဘၣ်. မၢ်ကူးအဆၢဒိၣ် 9 အဆၢဖိ 41, အဂ့ၢ်ဒ်အံၤ, ဖဲဒၣ်ပှၤလၢအဒုးအီသုလၢထံခုၣ်တလီၢ်ခီလၢယမံၤလၢသုဘၣ်ဃးဒီးခရံာ်အဃိဒီး, ယစံးဘၣ်တဲဘၣ်သုတီတီအံၤ, အဘျုးတဟါမၢ်ဘၣ်ဝဲဘၣ်. ဧ့ၤဘြံၤအဆၢဒိၣ် 10 အဆၢဖိ 22, မ်ပသုးဘူးပသးလၢပသးအမ့ၢ်အတီ, ဒီးလၢတၢ်နာ်လၢလၢပှဲၤပှဲၤအိၣ်ဒီးပသးန့ၣ် ဒိးဖှံကဆှီလၢပသးသ့ၣ်ညါဒၣ်တၢ်အအၢ, ဒီးပနီၢ်ခိန့ၣ်ဒိးသ့စီအသးလၢထံအၡံန့ၣ်တက့ၢ်. 2 မိၤၡ့အဆၢဒိၣ် 23 အဆၢဖိ 25, ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. ယိၤဟၣ်အဆၢဒိၣ် 4 အဆၢဖိ 7, ဒီးပှၤၡၤမရံမုၣ်တဂၤဟဲဒၢၣ်ထံလီၤ. ယ့ၣ်ၡူးစံးဘၣ်အီၤ, ဟ့ၣ်အီယၤလၢထံတက့ၢ်. ယိၤဟၣ်အဆၢဒိၣ် 4 အဆၢဖိ 9, မၤသးဒ်န့ၣ်ဒီး ပှၤၡၤမရံမုၣ်စံးဘၣ်အီၤ, နဲဒၣ်အံၤနမ့ၢ်ပှၤယူဒၤဖိဒီးနဃ့အီထံလၢယၤ, ပှၤၡၤမရံမုၣ်အံၤ ဘၣ်မနုၤလဲၣ်. အဂ့ၢ်ဒ်အံၤ, ပှၤယူဒၤဖိဒီးပှၤၡၤမရံဖိ တရ့လိာ်ဘၣ်အသးဘၣ်. ယိၤဟၣ်အဆၢဒိၣ် 4 အဆၢဖိ 10, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နမ့ၢ်သ့ၣ်ညါယွၤအတၢ်ဟ့ၣ်, ဒီးပှၤလၢအစံးဘၣ်နၤ, ဟ့ၣ်အီၤယၤလၢထံတက့ၢ်တဂၤန့ၣ်ဒီး, နကဃ့တ့ၢ်တၢ်လၢအီၤ, ဒီးကဟ့ၣ်တ့ၢ်နၤလၢထံမူလီၤ. ယိၤဟၣ်အဆၢဒိၣ် 4 အဆၢဖိ 11, ပိာ်မုၣ်စံးဘၣ်အီၤ, ကစၢ်ဧၢ, နဒၢထံန့ၣ်နတၢ်တအိၣ်ဘၣ်, ဒီးထံပူၤယိာ်မးလီၤ. မၤသးဒ်န့ၣ်ဒီး နအိၣ်ဒီးထံမူဒ်လဲၣ်. ယိၤဟၣ်အဆၢဒိၣ် 4 အဆၢဖိ 13 တုၤလၢ 14, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ကယဲၢ်ပှၤလၢအအီထံတဂၤလၢ်လၢ်န့ၣ် တၢ်ကသူကဒီးအသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအီထံလၢယကဟ့ၣ်အီၤတဂၤဂၤန့ၣ် တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်လၢထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. ဝံယၡါယၤအဆၢဒိၣ် 12 အဆၢဖိ 3, မၤသးဒ်န့ၣ်ဒီး သုကဒၢထီၣ်ထံလၢတၢ်အုၣ်က့ၤခီၣ်က့ၤအထံပူၤတဖၣ်ဒီးတၢ်သူၣ်ခုသးခုလီၤ. ဝံယၡါယၤအဆၢဒိၣ် 44 အဆၢဖိ 3, အဂ့ၢ်ဒ်အံၤ, ယကလူလီၤထံလၢပှၤလၢတၢ်သူအသးလၢထံအလိၤ, ဒီးဒုးယွၤလီၤထံလၢဟီၣ်ခိၣ်ဃ့အဖီခိၣ်လီၤ. ယကလူလီၤအသးလၢနချံနသၣ်အလိၤ, ဒီးယတၢ်ဆိၣ်ဂ့ၤလၢနစၢၤနသွဲၣ်အလိၤလီၤ. တၢ်ကတိၤဒိအဆၢဒိၣ် 25 အဆၢဖိ 21, နဒုၣ်နဒါန့ၣ် တၢ်မ့ၢ်သၣ်ဝံၤအသးဒီး ဟ့ၣ်အီၣ်အီၤလၢကိၣ်တက့ၢ်. ဒီးတၢ်မ့ၢ်သူအသးလၢထံဒီးဟ့ၣ်အီအီၤလၢထံတက့ၢ်. နကပာ်ဖှိၣ်မ့ၣ်အူကဖးလၢအခိၣ်ဖီခိၣ်, ဒီးယွၤကဟ့ၣ်လီၤနၤလၢနဘူးနလဲလီၤ. 1 မိၤၡ့အဆၢဒိၣ် 21 အဆၢဖိ 19, ဒီးယွၤအိးထီၣ်ပိာ်မုၣ်အမဲာ်, ဒီးထံၣ်ဘၣ်ထံပူၤတပူၤ, ဒီးလဲၤမၤပှဲၤထံထၢၣ်, ဒီးဒုးအီဖိသၣ်န့ၣ်လီၤ. ဝံယၡါယၤအဆၢဒိၣ် 43 အဆၢဖိ 2, တုၤနခီၣ်ဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီၣ်ဂာ်ထံမိၢ်ပှၢ်ဒီး တလုာ်ဘၢဘၣ်နၤဘၣ်. တုၤနခီၣ်တူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံကိၢ်ဃိးဘၣ်နၤဘၣ်. ဝံယၡါယၤအဆၢဒိၣ် 49 အဆၢဖိ 10, တၢ်တသၣ်ဝံၤလၢၤဘၣ်အသးဘၣ်, ဒီးတၢ်တသူလၢၤဘၣ်အသးလၢထံ, ဒီးပံၣ်ကဒဲးမ့ၢ်ဂ့ၤ, မုၢ်ဧိၤလါဧိၤမ့ၢ်ဂ့ၤ, တတီၢ်ဘၣ်အီၤဘၣ်. အဂ့ၢ်ဒ်အံၤ, ပှၤလၢအသးအိၣ်အီၤန့ၣ်ကဆှၢအီၤ, ဒီးကဆှၢအီၤဆူထံထီၣ်ပၢၢ်အလီၢ်တဖၣ်န့ၣ်လီၤ. ဝံယၡါယၤအဆၢဒိၣ် 58 အဆၢဖိ 11, ဒီးယွၤကဆှၢနၤတထံၣ်ဃီ, ဒီးကမၤမံနသးလၢတၢ်အလီၢ်ဃ့အပူၤ, ဒီးကမၤဆူၣ်ထီၣ်နဃံနကွဲ, ဒီးနကမၤသးဒ်တၤသၣ်အလီၢ်ဘၣ်စီၣ်အသိး, ဒီးဒ်ထံထီၣ်ပၢၢ်တပူၤလၢအထံတလီၤသံးဘၣ်အသိးန့ၣ်လီၤ. ယိၤဟၣ်အဆၢဒိၣ် 3 အဆၢဖိ 5, ယ့ၣ်ၡူးကတိၤဆၢဝဲ, ယစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး, လဲၤနုာ်ဆူယွၤအဘီအမုၢ်တသ့ဘၣ်. တၢ်မၢဖိမၤတၢ်အဆၢဒိၣ် 10 အဆၢဖိ 47, တုၤနုၤတစုစီၤပ့းတရူးကတိၤဆၢတၢ်, ပှၤလၢအဒိးန့ၢ်သးစီဆှံဒ်ပဝဲအသိးတဖၣ်အံၤ, ဒ်သိးအသုတဒိးဘျၢအသးတဂ့ၤဒီး, ပှၤတြီထံသ့တဂၤဂၤဧါ. မးသဲအဆၢဒိၣ် 3 အဆၢဖိ 11, ယဲဒၣ်အံၤယဘျၢသုလၢထံကျါလၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤဟဲလၢယလီၢ်ခံတဂၤသ့န့ၢ်ယၤတက့ၢ်လီၤ. ဖဲယကစိာ်အခီၣ်ဖံးဒီး ယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံဒီးလၢမ့ၣ်အူအပူၤလီၤ. စံးထီၣ်ပတြၢၤ 123 အဆၢဖိ 1 တုၤလၢ 2, ယွၤမ့ၢ်ယပှၤကွၢ်အသိး, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆှၢယၤလၢထံဂၢၢ်အနံၤလီၤ. အ့းဖ့းစူးအဆၢဒိၣ် 5 အဆၢဖိ 25 တုၤလၢ 27, ပိာ်ခွါသ့ၣ်ဧၢ, အဲၣ်သုမါ, ဒ်ခရံာ်အဲၣ်တၢ်အိၣ်ဖှိၣ်, ဒီးဟ့ၣ်လီၤကွံာ်အသးလၢအဂီၢ်, ဒ်သိးကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်အကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ, တၢ်အိၣ်ဖှိၣ်အိၣ်ဒီးအလၤအကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံးမ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးအကစီကဆှံ, ဒီးတသံၣ်သူတမီကျါဘၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.